ามแห่งเมืองสยาม เป็นที่ขึ้นชื่อลือนาม สนงามวัดจานบ้านใคร สุดแดนล้านนา พฤกษาป่าดงมากมาย รักษาไว้ ป่าสนหินดอยลำธาร มีพระธาตุคู่บ้านวัดจันทร์ เป็นที่กราบไหว้บูชา ของชาวปากาเกยอ สืบทอดกันนาน มาเป็นเทือกเขาเหล่ากอ ปู่ย่าแม่พ่อ สู่ลูกสู่หลานเรื่อยมา บ้านดอยป่าสน ถิ่นคนปากเกยอ มีพระธาตุล้ำค่า เลิศล้ำวัฒนธรรม พิทักษ์สิ่งแวดล้อม หมู่เจกีถิ่นคนดี คำขวัญนี้มีมายังจำได้ แดนสนงามที่ได้กล่าวมา มีคนอาศัยพึ่งพา บุญญาป่าเขาบ้านใคร เป็นสุขร่มเย็น ผู้คนต่างมีน้ำใจ โลกสดใส ถิ่นดอยหมู่เจกี บ้านดอยป่าสน ถิ่นคนปากเกยอ มีพระธาตุล้ำค่า เลิศล้ำวัฒนธรรม พิทักษ์สิ่งแวดล้อม หมู่เจกีถิ่นคนดี คำขวัญนี้มีมายังจำได้ แดนสนงามที่ได้กล่าวมา มีคนอาศัยพึ่งพา บุญญาป่าเขาบ้านใคร เป็นสุขร่มเย็น ผู้คนต่างมีน้ำใจ โลกสดใส ถิ่นดอยหมู่เจกี สุริโยไทยไขแสงบอกแจ้งแล้ว เสียงวิหคร้องเจี้ยวแจ้วแสวงหา ซึ่งอาหารทะยานไปในนภา หมู่ปักษายังขยันหมั่นหากิน ท่านที่รักจะนอนซบอยู่ใยเล่า ตื่นแต่เช้าเพื่อเกลาจิตเป็นนิจสิน แสวงธรรมพระสัมมาเป็นอาจีน ชำระล้างซึ่งมลทินออกจากใจ ขอนอบน้อมแด่พระรัตนตรัย อันมีพระพุทธพระธรรมพระสงฆ์เป็นที่เคารพสูงสุด ขอถวายความเคารพพระเถรานุเถระ ครูบาอาจารย์เจ้า ทุกรูปทุกองค์ แล้วก็ขอเจริญปอน คณะศรัทธาสาธุชน คนฟังตังหลาย ตี้เปิดฮับวิทยุทุกคลื่นทุกสถานี ขอขอบคุณอนุโมทนา ยังสถานี ต่างๆ ที่ในเชื่อมสัญญาณ ในรายการเสียงธรรมจากวัดจันทร์ ซึ่งได้ออกอากาศทุกวันเสาร์ เวลา 5 โมงถึง 6 โมงตอนเช้า เป็นรายการเสียงธรรมจากวัดจันทร์ ภาคภาษาปกาเกอะญอ ออกอากาศทุกวันเสาร์ เสาร์นี้ก็มีโอกาสที่ได้มาอู้มาจ๋า มาพบมาปะในรายการนี้ เวลา 1 ชั่วโมงต่อจากนี้ไป ก็ขอขอบคุณนะ ผู้ดูแลสถานี เจ้าของสถานีทุกคลื่นทุกสถานีนะ มีสถานีต่างๆ ที่ได้เชื่อม ขอบพระคุณท่านอาจารย์นะ พระครูสมุห์วิสุวัฒน์ วรกิจโจ วัดฝายหินนะ โดยท่านได้เปิดออกทางเฟซบุ๊กไลฟ์ ทางยูทูบนะ ซึ่งกระจายออกไปกว้างไปแหมนะ ท่านอาจารย์พระครูวิสุวัฒน์ วรกิจโจ ท่านพระครูอภิวัฒนวิกรม ท่านอาจารย์ชัยวัฒน์นะ ตลอดถึงเจ้าของสถานีต่างๆ ก็ร่วมด้วยช่วยกันในการเผยแผ่หลักธรรมคำสอน ไม่ว่าจะเป็นภาษาไหนก็ตามนะ ซึ่งเราก็ได้ร่วมกันนะ ในการสร้างคุณงามความดีเพื่อประเทศชาติ เพื่อพระศาสนาเป็นลำดับต่อไป ฉะนั้นในเช้าวันนี้ก็ได้มาพบมาปะ มีโอกาสในการอู้จ๋า ก็ขอเข้าสู่รายการเป็นลำดับต่อไปเนาะ ဆၢတၢ်အိၣ်မုာ်တၢ်အိၣ်ခုၣ် တၢ်ဘၣ်မုာ်သးဖှံ တၢ်အိၣ်ဆူၣ်အိၣ်ချ့ တုၤလၢပုၢ်ဝဲၢ်မုၢ်ဂၤဖါတံၢ်ဖံဖု ကိးဒံကိးဂၤ လၢကနၣ်ဒီးတၢ် စီၣ်တၢ်ဆှံ ဘၣ်ဃးတၢ်စိၢ်တၢ်ဆှံတုၤလၢစံာ်ဖိဃီဖိ ပုၢ်ဝဲၢ်မုၢ်ဂၤဖါတံၢ်ဖံဖု လၢအိၣ်ဒၢအိၣ်လၢလီၢ် အိၣ်တၢ်လီၢ်တၢ်ကျဲ တတီၤဂ့ၤဒီးတတီၤဂ့ၤ လၢကနၣ်ဒီး วิทยุစ့န့ၣ် တန့ၢ်ကနၣ်ဘၣ် နတၢ်ပီးတၢ်တဲလၢပှၤကူပှၤကညီကွီၢ် တၢ်စိၢ်တၢ်ဆှံလၢပှၤကူပှၤကညီကွီၢ်န့ၣ် လၢစထါနံၤ วิทยุ တပီအိၣ်ဘၣ်, အိၣ်တအါဘၣ်, အိၣ်တဘျီတဘျီ လီၤဆီဝဲဒၣ်လၢ မုၢ်ဃုနံၤလၢဂီၤနီၢ်ခုၣ် ဒီးပဟဲတိၢ်နီၣ်လီၤစး တုၤဘၣ်ကဲတၢ်ဆၢကတီၢ်လၢတၢ်ဘူၣ်ဒိၣ် လၢပန့ၣ် နၢ်ဟူ ဘၣ်လၢတၢ်စီၣ်တၢ်ဆှံလၢအကဲတၢ်စိၢ်တၢ်ဆှံ ပလုၢ်အီၣ် ပစူၢ်ပစး တၢ်စိၢ်တၢ်ဆှံ တၢ်ပီးတၢ်တဲ လၢအကဲတၢ် မုာ်စူၢ်မုာ်သး ပကဟဲတဲနၤလၢတၢ်စံးခီတၢ်စံၣ်ညါ တၢ်နၢ်ပၢၢ်တၢ်ခီဖျိ တၢ်ဂ့ၤတၢ်ဘၣ် တၢ်ဘူၣ်တၢ်ဘါ တၢ်ဖံးတၢ်မၤလၢအကဲတၢ်ဘူၣ်တၢ်ဘါအဃိ အကျိၤ ဆိကမိၣ်ဒီး ကဲတၢ်လၢအဂ့ၤ ပစူၢ်ခုသးခုက့ၤ ကိးအါဂၤလၢ နံၤကနၣ်ဒီး တၢ်ဆၢကတီၢ်လၢ ဘူးထီၣ်အကလုၢ် ဒီးတိဒိၣ်တိကၠိလီၤစးစ့ၢ် တိဒိၣ်လိကၠိလီၤစးခီ လၢထိလီၤစးပူၤ ဒိၣ်ဒိၣ်ဆံးဆံး အိၣ်ဖဲလဲၣ်ဖဲလဲၣ် ကဲလီၤစးစးဂံၢ်အဘါ တၢ်ဆၢကတီၢ်လၢတၢ်ဆၢညါအံၤ လၢ ထံခူၣ်ထီၣ် တၢ်ကိၢ်ထီၣ်အါတီၤ လၢတၢ်ကိၢ် တၢ်ကိၢ်လူကိၢ်လီ ကထီၣ်လၢ ထံခူၣ်လါစၢၤဘျီ တၢ်ကိၢ် တၢ်ကိၢ်န့ၣ်ဒီး လၢတၢ်ကီတၢ်ခဲအိၣ်ဝဲဒၣ် ကီမးနံၣ်ကီမးနံၣ် မ့ၢ်ဝဲဒၣ်လၢ တၢ်ခုၣ် မ့ၣ်အူခုၣ် တၢ်ကိၢ်ကမ့ၣ်အူကဲ မ့ၣ်အူလဲ လီၤဆီဝဲဒၣ်လၢပှၤလၢအိၣ်လၢ ထံဖဲ ထံဖဲလဲၣ် ကီၢ်ဘှ့ လၢကီၢ်ဘှ့ ကီၢ်ဘှ့န့ၣ် တၢ်ဃ့တကဲး စ့ၢ် လၢ်ဝၢ်လၢ် လီၤ တၢ်ကိၢ်တၢ်ကၠီတၢ် ခုၣ်ရါထီၣ်ကဲး မ့ၢ်အိၣ်လၢကနၢဒိၣ်ကနၢဖး အဒီးတၢ်ခုတၢ်ချံတကဲး တကကူညၣ်တကဲး အန့ၣ်တၢ်ခုၣ်န့ၣ် တီၢ်ခဲန့ၣ် အဖးရးမးလံက့ၤ ဖးရးမး တတီတတီ မ့ၢ်ဒီး အိၣ်ဒီးတၢ် ပလီၢ်ပဒီ လီၤဆီဒၣ်လၢ တၢ်ကးဘံကးဘၢ နးတနးဒ့ လီၤဆီဒၣ်စးမံစးပှၢ် ဖိဒံဖိသၣ် ပှၤလၢ ဂံၢ်ဘါစၢ် အကဲတၢ်လၢ အလိၣ်ဒိၣ်က့ၤလၢတၢ်အံးထွဲကွၢ်ထွဲလၢ ပကစၢ်လၢတၢ်ပလိပစီၣ်ပာ် ပတၢ်အိၣ်ဆူၣ်အိၣ်ချ့ မ့မ့ၢ်လၢတၢ်အိၣ်ဆူၣ်အိၣ်ချ့လၢသူၣ်လၢသးဒီး အိၣ်လၢတၢ်မၤဘၣ်ဒီးအိၣ်ဒီး ဖးရးဒီးက့ၤ အိၣ်လၢလၢမံၤတဲကနၤမံၤတုၤကၢ်တုၤ နလီၢ်ခီနံၤ တၢ်ဆၢကတီၢ်အိၣ်လဲၤမၤဘူၣ်တၢ်လၢ ဝးမဲၢ်နါကၠီ ဝးမဲၢ်နါကၠီနမၤဘူၣ်ဖးဒိၣ် အကီတၢ်ဘူၣ်ဖးဒိၣ် လၢပီၣ်လံ လဲၤလီၤဒီးလၢကျဲတမံၤဒီး ကျဲတၢ် ကၠွဲၣ်ညါအံၤန့ၣ် တၢ်ကိၢ် တၢ်ကိၢ်ခါန့ၣ်ဒီး တၢ်လဲၤတၢ်က့ၤနါတခါလၢကျဲလဲၤဘိလဲၣ် ပနမ့ၢ်တတ့ၢ်လီၤ ယၤမၤတီဒံးဘၣ် တန့ၢ်တ့ၢ်လီၤ concrete ဒံးဘၣ်ဒီး ဖျါတဖျုး ဖျါဖျုးရး လဲၤဒီး တိၢ်နီၣ်ဖျါကဖျုး တၢ်ခုၣ်လၢဖျါဖျုးဒီး အန့ၣ်အကဲတၢ်လဲၤတၢ်က့ၤလၢတၢ်ကီတၢ်ခဲတမံၤနီၢ်က့ၤ ဒီးလၢမ့ၣ်အူခုၣ်န့ၣ် ဖးရးယီၤလၢမဲာ်မုၢ်စ့ၣ်ပခီန့ၣ် မ့ၢ်ဘၣ် စ့ဝၢ်ကျဲကူၣ်ကျဲဃၢၤတပီရးလၢၤဘၣ် မဲာ်ဆါမဲာ်နါကၠီကျါန့ၣ် ဒီး ဘုခ့စးလီၢ်ရး တလဲၤဝဲဒီးကိၢ်လူကိၢ်လီၤဒိၣ်မး တၢ်ခုၣ်လၢမ့ၣ်အူခုၣ်န့ၣ်အိၣ် အိၣ်က့ၤ တရးလဲၣ်က့ၤဘၣ် န့ၣ်အါတီဒီး ကဘိၣ်အကအိၣ် အိၣ် အါတီဒီးကကူညၣ်တကဲး တၢ်ဂၢၢ်တၢ်ချံဒီးစှၤလီၤ ဒီးဂီၤခီဒီးဂၢၢ်ဒ်က့ၤန့ၣ် မုၢ်စ့ၣ်ခံန့ၣ် မုၢ်စ့ၣ်ခံန့ၣ် အကဲလၢဆှိဒီး ဆှိန့ၣ် နကွၢ်ဒီးလါထီဘိလီၤ မ့ၢ်လါလီထီဘိ အတပျီတ့ၢ်ဒ်သိးလၢ အဂၤကိာ်ဘှ့ နာ်က့ဘၣ် မ့ၢ်ကိာ်ဘှ့ခါဒီး လၢနံၣ်လၢဘီၣ်လၢထၢက တခဲန့ၣ်အလၢ်လီၤ လၢ်လီၤဆွ့ အကအိၣ်တနီၤဒံး အလၢ်လါထီၣ် ဒီထီၣ်ဂ့ၤ အိၣ်နီၤဒံး အန့ၣ်ကဲတၢ် ဆၢကတီၢ်လၢအတုၤဒၣ်ဝဲ တုၤဒၣ်ဝဲ ပဘၣ်အံးထွဲကွၢ်ထွဲ မ့ၣ်အူဘၣ်ဆါ မုၢ်နီၢ်ဒံး ဒီးတၢ်ကိၢ်ခါအံၤန့ၣ် တၢ်မၤဘူၣ်မၤဘါလၢ ဘူၣ်ထီၣ်ကတုၤ လၢဃိာ်ခီၣ်ထံး န့ၣ် အိၣ်လၢတၢ်ဆၢကတီၢ် နံၤညါမုၢ်နံၤမုၢ်သီ 16 လံအီၤ 16 လံ မုၢ်နံၤမုၢ်သီ 17 လၢဂီၤနံၤ လၢ ခ့ၣ်လၢအအိၣ်လၢ မုၢ်ဆ့ၣ်ခံကြီပူၤလၢအဖၢကရယၤဒံဝဲထနၤဂ့ၤ လၢအဘူးအတံၢ်နီၤ မဲၢ်ကဲၣ် မ့ၢ်မဲၢ်ဟီစီၣ် လၢအကွဲးလီၤမံၤကွဲးလီၤစၢ် တနီၤတကွဲးလီၤဘၣ် အန့ၣ်ဒ်တနီၤဒ်က့ၤ လၢကဟံးန့ၢ်တၢ်ဂီၤ พระแก้วมรกต လၢနိၣ်ဂီၤခံ လၢဂီၤနံၤနီၤ လၢဂီၤနံၤဒီး မ့ၢ်ဟဲဟံး ဟဲဟံးန့ၢ်ခီ ဟဲဂီၤဂီၤနီၤ ဟဲဂီၤတကဲး ဟဲဂီၤ အိၣ်မ့ၢ်စံဒီးသ့ၣ်ညါအိၣ်စံဒီးဟဲဂီၤတကဲး ဟဲဟံးန့ၢ်တၢ်ဂ့ၤဘၣ်ဟဲဂီၤ ဘၣ်လူၤတၢ်ဘူၣ်ယၤဘၣ်လူၤဂီၤ လၢခံလၢပျၢၤန့ၣ် ပှၤကညီလဲၤမံဖးဝဲဒၣ်တနၤခံနၤဂၤ လၢ ပဟ့ၣ်လၢတၢ်ဂီၤဒ်ယၤတအိၣ်ညီညီဧါ လဲၤဟံးန့ၢ်တၢ်ဟဲ ဟဲဂီၤကဲးဒီး ပဝဲမုၢ်ထီန့ၣ်တၢ်ကိၢ် ဟဲမ့ၢ်ဃူမ့ၢ်ဂီၤကဲးဒီး ပမၤဂီၤကဲး လၢဂီၤနံၤ ပှၤကညီန့ၣ် မ့ၢ်ရးနီၤ ပတဲလၢအဘူးအတံၢ်ကျါဒီး โรงทาน ဒီး ပကလဲၤ สมทบ တၢ်အီၣ်တၢ်အီ မ့ၢ်ဘိၣ်ထံဘိၣ် ဆီဃုာ်အီၤဒီးစ့ဒီး ဒ်ဆီဒ်ဂ့ၤဒီး ဆီဃုာ်အီၤတဒီ ဘိၣ်တနီၤ အကဲတၢ်လဲၤဃံန့ၣ် ဒိၣ်ပီၢ် လၢ อำเภอ န့ၣ်ကဟဲထံၣ်လီၤဒီးတၢ်ဃၢတၢ်ဃီၣ် တနီၤဒီးက့ၤ နီၤဒီးက့ၤ အန့ၣ်လၢတၢ်ဆၢကတီၢ်လၢဂီၤနံၤ တၢ်ဆၢကတီၢ်လါပှဲၤခီဒီး တပီစံၣ်ဒီးလၢဘၣ်န့ၣ် 26 လံဒီး အိၣ်ဒံးပမၤစဲးန့ၣ် 6 နံၤ 6 နံၤ 7 နံၤလီၤ အိၣ်ဒံးတနွံအီၤ အိၣ်ဒံးတနွံလီၤ ကတုၤဒီးလၢတၢ်ဘူၣ်ဖးဒိၣ်ဒီးလၢ ประเพณีส่งน้ำพระธาตุ ส่งน้ำพระธาตุประจำปี လၢဃိာ်ကီၢ်ထံးဝၣ်ကၠၣ် မုၢ်နံၤမုၢ်သီ 24, 23, 24 วันที่ 24 มีนาคม ส่งน้ำพระธาตุ မ့ၢ်စံးဘျုးစံးဖှိၣ် နဂၤလၢကဟဲ ร่วมแก้สังฆทานหัววัด တဆိကမိၣ်န့ၢ်ဘၣ် တနီၤလံက့ၤ န့ၢ်ဘၣ် 40 လံ ဃီဃီဒီး โรงทาน โรงทาน န့ၣ် တဲပာ်ပှၤတနီၤလံက့ၤ န့ၣ်လၢတၢ်ဆၢကတီၢ်တနံၣ်ညါအံၤ ဟဲ ร่วม စ့နီၤ ဟဲအုၣ်လုၢ်မၤထါစ့ အန့ၣ် ဘိးဘၣ်သ့ၣ်ညါ တဲသ့ၣ်ညါနၢ်ပၢၢ်ဒ်န့ၣ် လၢတၢ်ဆၢကတီၢ်လၢတၢ်တဂီၤညါအံၤဒီး ပဟဲ တိၢ်နီၣ်လီၤသး လၢတၢ်ဆၢကတီၢ် ဂီၤနီၢ်ခုၣ်တနံၤညါအံၤ သုဘၣ်ကဲမုၢ်နံၤ ဂ့ၤဒီးတနံၤဒီး လၢပက တဲသ့ၣ်ညါနၢ်ပၢၢ် ဘိးဘၣ်သ့ၣ်ညါ ဘၣ်မုၢ်ဂၤဖါတံၢ်ဖံဖုပုၢ်ဝဲၢ်လၢလာ်လၢထါဒီး ဝဲဒၣ်ပှဲၤဒၣ်ဒ်န့ၣ် ဆူညါပၢ် တဲဒီးဘၣ်ဃးလၢတၢ်ဆိကမိၣ်ဆိကမိၣ် လၢကကဲထီၣ်တၢ်စံၣ်ခီစံၣ်ညါလၢတၢ်အိၣ်တၢ်ဆိးလၢပမုၢ်ပတၢ်အိၣ်မူမုၢ်ဆ့ၣ်ဂီၤဟါ တၢ်လၢပအိၣ်လၢထံလၢကီၢ် အိၣ်ထံအိၣ်ကီၢ်န့ၣ် ပှၤမံၤပှၤပှၢ် လၢခံလၢပျၢၤ တဲဖးလီၤ မၤလီၤဖးဖိလံၤဒီး တၢ်လၢအိၣ်ထံအိၣ်ကီၢ်န့ၣ် တဲ အိၣ်ထံ အီၣ်ထံကတီၤထံ အီၣ်ကီၢ်ကတီၤကီၢ်, တၢ်လၢပမုာ်အီၤစုအီၤ, တၢ်တမံၤဂ့ၤတကးဂ့ၤလၢအဘျုးအိၣ်ဒီးပှၤန့ၣ် ပဘၣ်ကတီၤ, ပဘၣ်သ့ၣ်ညါအဘျုး လၢတၢ်သ့ၣ်ညါတၢ်ဘျုးန့ၣ် ပှၤကညီန့ၣ် အကဘၣ်သ့ၣ်ညါတၢ်ဘျုး, ဒ်သိးကစၢ်ထူကစၢ်ယွၤ พระพุทธเจ้า တဲဖးလီၤဘၣ်ဃးလၢ ความกตัญญูกตเวที အကဲတၢ်လၢအဂ့ၤကတၢၢ်တုၤ ပှၤကညီန့ၣ် ပဘၣ်သ့ၣ်ညါပှၤအဘျုး, တဘၣ်သးပနီၣ်လီၤပသးဘၣ်. ပထံပကီၢ်လၢပအိၣ်အံၤန့ၣ် အကဲတၢ်ဂ့ၤကတၢၢ်တုၤလၢပအိၣ်မုာ်အိၣ်ခုၣ်, ထံကီၢ်လၢတမုာ်တခုၣ်ဘၣ်န့ၣ် အိၣ်ခုၣ်ထီၣ်ကလီၤ, ပှၤကညီခုၣ်ထီၣ်ဘၣ်ထံကီၢ်လၢတမုာ်တခုၣ်ဘၣ်န့ၣ်ရၣ် ပခုၣ်ထီၣ်လၢထံကီၢ်လၢမုာ်အခုၣ်န့ၣ် တုၤဘၣ်ပဘူၣ်ပဘါဂ့ၤလံ. လီၤဆီဒၣ်ပအိၣ်လၢကီၢ်ကၠီၣ်တဲၣ်, ပအိၣ်လဲၤတီလဲၤဘၣ်ကတီၤတၢ်တီန့ၣ်, အီၣ်ဒ့ၣ်ကတီၤဒ့ၣ် အီၣ်ညၣ်ကတီၤကွံာ်, အီၣ်ဒ့ၣ်ကတီၤလ့, တမ့ၢ်အီၣ်ဒ့ၣ်ကတီၤဒ့ၣ်ဘၣ်, အီၣ်ဒ့ၣ်ကတီၤလ့, အီၣ်ညၣ်ကတီၤကွံာ်, အီထံကတီၤထံ အီၣ်ကီၢ်ကတီၤကီၢ်, အန့ၣ်အမၢလၢပ နီၣ်ဘၣ်တၢ်လၢအဘျုးအိၣ်ဒီးပှၤ, တၢ်လၢပမုာ်အီၤစုအီၤ, တဘၣ်သးပနီၣ်က့ၤ တၢ်လၢအဘျုးအိၣ်ဒီးပှၤဘၣ်. လီၤဆီဝဲဒၣ်လၢ လၢထံလၢကီၢ်လၢစဲးလၢဝးမ့ၢ်ထံကျိ ထံန့ၣ် အကဲတၢ်လၢအလိၣ်ဒိၣ်ဒီးယဲန့ၣ် ပှၤကူပှၤကညီန့ၣ် အိၣ်လၢကစၢၢ် အိၣ်လၢကလိ တၢ်ဘံတၢ်စံန့ၣ် တကးဘၣ် ကွၢ်ထံအိၣ်ဃီ ထံလၢထီၣ်ပှဲၤထီၣ်ဃီ အိၣ်စ့ၢ်ကီးတီ အန့ၣ်အခီပညီထံန့ၣ် အကဲတၢ်လၢလိၣ်ဒိၣ် လိၣ်ဒိၣ်တမံၤ ဒိၣ်ထူၣ်လီၤ. ပမ့ၢ်ကွၢ်လၢတၢ်နီၢ်ကီၢ်တနံၤတနံၤန့ၣ် ပမ့ၢ်အီဘၣ်ထံန့ၣ် ထုးဘၣ်ဂ့ၤကျါလံ. ပတၢ်နီၢ်ကီၢ်န့ၣ် ဒ်န့ၣ်လီၤ. ပလိၣ်ပသိးခဲလၢာ်န့ၣ် ထံန့ၣ်အိၣ်အါ ထံန့ၣ်အိၣ်ကီတီဖး မ့ၢ်တန့ၢ်အီဘၣ် ပတဲဝဲဒၣ် မ့တမ့ၢ် ပတန့ၢ်ကီတမီၢ်န့ၣ် နကီမ့ၢ်တနွံန့ၣ် ပ့ၤဧါ, ကီထံတနွံန့ၣ် တပ့ၤဧါ, အမ့တမ့ၢ် အမ့ၢ်ကမ့ၢ်ကယဲၢ်နီၤ ပတဲပာ်ဝဲ လၢထံန့ၣ်ကဲတၢ်လၢအလိၣ်ဒိၣ် ဒီးထံကီၢ် ဒ်န့ၣ်ဒီး အန့ၣ်ကဲတၢ်လၢအလိၣ်ဒိၣ်န့ၣ် တၢ်လၢပကကဲ ထံဖိကီၢ်ဖိလၢအဂ့ၤန့ၣ် ပကဘၣ်မၤဒ်လဲၣ်. ထံဖိကီၢ်ဖိလၢအဂ့ၤ ကကဲ พลเมือง လၢကဒၣ် พลเมืองที่ดีของประเทศชาติ ပကမၤဒ်လဲၣ်, ပကကဲဒ်လဲၣ်, ကဲဒ်လဲၣ် လၢကကဲပှၤထံဖိကီၢ်ဖိလၢအဂ့ၤ. မုၢ်ဆ့ၣ်ဂီၤဟါန့ၣ် ပကဲထံဖိကီၢ်ဖိလၢအဂ့ၤလံဧါ. ပကဲထံဖိကီၢ်ဖိလၢအဂ့ၤန့ၣ် ပကဘၣ်အိၣ်ဝဲဒၣ် တၢတမံၤန့ၣ် ပထံၣ်တၢ်လၢပှၤတၢ် ပကတၢ်ကဲဘျုးကဲဖှိၣ်လၢတၢ်ဒီးဂီၢ် ပကထံၣ်လၢတၢ်လၢအကဲဘျုး တၢ်လၢအကဲအဘျုးအဖှိၣ်လၢတၢ်ဒီးဂီၢ်န့ၣ် ဆိကတၢၢ်ထူၣ် เห็นประโยชน์ส่วนรวม န့ၣ် မ့ၢ်တဲလၢကၠီၣ်တဲာ် เห็นประโยชน์ส่วนรวม တၢ်ကိးမံၤကိးကၠးလၢပအိၣ်လၢထံလၢကီၢ်အံၤန့ၣ် တၢ်လၢအကဲဘျုးလၢပှၤဒီးဂီၢ် နသူၣ်နသးမ့ၢ်အိၣ်လၢတၢ်တိစၢၤတၢ်မၤစၢၤ လၢအကဲတၢ်ကဲဘျုးကဲဖှိၣ်လၢတၢ်ဒီးဂီၢ် ခီပညီတမ့ၢ်ထဲပှၤတဂၤဘၣ် လၢပကဃၢအဂီၢ် လၢတၢ်ခိၣ်တၢ်ဃၢအဂီၢ်န့ၣ် ခဲလၢာ်ခဲဆ့ အန့ၣ်နကဲပှၤထံဖိကီၢ်ဖိလၢအဂ့ၤတဂၤလံ, တမံၤလံ, တမံၤလံ, အတခိၣ်တမံၤ တၢ်တိစၢၤ တၢ်မၤစၢၤ တၢ်ဟ့ၣ်လီၤသူၣ်ဟ့ၣ်လီၤသး ဟ့ၣ်လီၤတၢ်ဆၢကတီၢ်လၢ အကဲတၢ်ကဲဘျုးကဲဖှိၣ်လၢတၢ်ဒီးဂီၢ် လၢဇံၣ်လၢဃီလၢထံလၢကီၢ် လၢအလဲၢ်လၢအထီ ပကိးလၢ ประโยชน์ส่วนรวม အန့ၣ်တမံၤ ခံမံၤတမံၤန့ၣ် အိၣ်ဒီး တၢ်ဂ့ၢ်တၢ်ဂ့ၢ်တၢ်ဂ့ၢ်တၢ်ကျိၤ လၢအဂ့ၤလၢအဘၣ် လီၤဆီဝဲဒၣ်တဂၤတဂၤလၢအတၢ်ဖံးတၢ်မၤဒၣ်ဝဲ မ့ၢ် ระเบียบวินัย ဒၣ်ဝဲ ระเบียบวินัย ความรับผิดชอบต่อหน้าที่ တၢ်လၢ ระเบียบวินัย န့ၣ် ခီပညီဝဲဒၣ်လၢတၢ်ဂ့ၢ်တၢ်ကျိၤအဂ့ၢ်အဂ့ၢ် ဒ်သိးလၢတၢ်ဘၣ်န့ၣ် ဘၣ်ဂ့ၢ်ဘၣ်ဂ့ၢ် တၢ်ဘၣ်ဂ့ၢ်ဘၣ်ဂ့ၢ် ဘၣ်ဂ့ၢ်ဘၣ်ကျိၤ ပအိၣ်န့ၣ် ပဘၣ်အိၣ်ဒီးတၢ်အဂ့ၢ်အဂ့ၢ် တၢ်ဂ့ၢ်တၢ်ဂ့ၢ်ပဘၣ်အိၣ်ဝဲဒၣ် မ့ၢ်တအိၣ်ဘၣ်န့ၣ် နဂၤတမူၣ်မၤစၢ်လဲၣ် မၤတၢ်နဂၤတမူၣ်လဲၤစၢ်လဲၣ် လီၤဆီဒၣ်လၢထံကီၢ်အတၢ်မၤလီၢ်ထံဃာ်န့ၣ် กฎหมายบ้านเมือง ဂ့ၤဂ့ၤ กฎหมาย လၢ กฎหมู่ ပကိးလၢ กฎหมู่บ้าน กฎ ข้อห้าม တၢ်ဒုး ข้อห้าม ข้อปฏิบัติ ပတဲတၢ်ခါအံၤမၤဒ်အံၤအီၤ နဘၣ်မၤဒ်အံၤကီၢ်ဂၤအီၤ နဘၣ်မၤဖီၣ်ခံဒီးတၢ်မုာ်အိၣ် တၢ်ခါအံၤမၤ ပတမုာ်မၤဘၣ် မၤတဂ့ၤအီၤ နမ့ၢ်မၤဒီးကဲတၢ်ကီတၢ်ခဲ တမ့ၢ်တမၤဘၣ်ဒီး ဖီလၢသးခံပြဲးပြဲး အန့ၣ်အကဲတၢ်ဂ့ၢ်တၢ်ကျိၤ တၢ်ဂ့ၢ်တၢ်ဂ့ၢ် တၢ်လုၢ်တၢ်လၢ် ဒ်သိးပှၤကူပှၤကညီလၢခံလၢပျၢၤ လၢလၢ်အိၣ်ဝဲဒၣ် တၢ်ဒုး တၢ်ဒုးန့ၣ် ခီပညီတမုာ်မၤဘၣ် တၢ်ဒုး တၢ်မ့ၢ်မုာ်ဘၣ်မၤဒီး အကဲတၢ်လၢ ပကဘၣ်မၤသကိး မၤစ့ မၤဝံၤဒီးတကဲထီၣ်တၢ်ကီတၢ်ခဲတၢ်ကိၢ်တၢ်ဂီၤဘၣ်. ဃီဒီးတဂၤတဂၤ အတၢ်ဖံးတၢ်မၤဒ်လီၤဒီးမၤ, ထဘၣ် မၤလီၤစၢ်တၢ်မၤလၢတမ့ၢ်ပတၢ်ဘၣ်. တၢ်တမ့ၢ်ပတၢ်မၤပမၤဘၣ်ဘျီကဲထီၣ် တၢ်ကီတၢ်ခဲ တၢ်မုာ်တၢ်ခုၣ်တအိၣ်ဘၣ်. အန့ၣ်ပအိၣ်စံာ်ဆိဃီၤ တစံာ်တစံာ်န့ၣ် ကဘၣ်အိၣ်ဝဲဒီးတၢ်အဂ့ၢ်တၢ်ကျိၤအိၣ်, တၢ်လုၢ်အလၢ်အဂ့ၤအဂ့ၢ်တမံၤတမံၤ တကးတကးလၢပကဲပှၤကူပှၤကညီ ပကဲကၠီၣ်တဲၣ်ဖိန့ၣ် လဲၤခါလဲၣ်လၢတမ့ၢ်ပဂ့ၢ်ပဂ့ၢ်ပလုၢ်ပလၢ်ဘၣ်ဒီး မ့ၢ်မၤလိမၤဒိ ဆံးခီဆံးညါ ဒီးမၤဒိၣ်ဒိၣ်ဆံးဆံး လဲၤခါလဲၣ်လၢကဲပတၢ်ဒၣ်ဝဲန့ၣ်ဒီး ပကဘၣ် ပကိးလီၤ main object လၢပတၢ်ဒၣ်ဝဲ န့ၣ်မ့ၢ်ခံမံၤတမံၤ ဆၢကၢ်တကၢ်ဆၢမံၤတမံၤဒၣ်န့ၣ် ကဲဒီးဘၣ်ကနၣ်လၢစး ဘၣ်ကနၣ်တၢ်ကတိၤလၢ အဂၤ ပှၤကဃၢၤတၢ်တနီၤ လီၤဆီဒၣ်တၢ် ပိာ်တၢ်တဲ တၢ်စံးတၢ်ကတိၤ တၢ်တဲလၢစး ပအိၣ်အါဒုးအါဂၤန့ၣ် ပဘၣ်တဲလၢစး တိဒိၣ်တိကၠိလၢစး ဒ်သိးတၢ်အိၣ်ဖှိၣ်န့ၣ် ပကိးတၢ်အိၣ်ဖှိၣ် တၢ်အိၣ်ဖှိၣ်တဲတဲန့ၣ် ဟ့ၣ်လၢပတဲလၢစး နၢ်ပၢၢ်လၢစး ပတၢ်အိၣ်တၢ်ဆိး တၢ်ဖံးတၢ်မၤ အါဒုးအါဂၤ လီၤဆီဝဲဒၣ်လၢစံာ်လၢဃီလၢထံလၢကီၢ်န့ၣ် ဘၣ်ဘျီတၢ်အိၣ် စံာ်လၢစး ကၠီစုလၢစး ဘၣ်ဘျီတၢ်နၢ်ပၢၢ်တၢ်ခီဖျိဂ့ၤဂ့ၤ တၢ်စံၣ်ညါဂ့ၤဂ့ၤ တၢ်ဖံးတၢ်မၤတဂၤမံၤအါကၢ် တဆိမိၣ်ဆိကမိၣ်ပှၤတဂၤတဂၤန့ၣ် အါမံၤအါကၢ် ဘၣ်ဘျီတလီၤဃူလၢစးဘၣ်. ပမ့ၢ်တိဒိၣ်လၢစး တဲလၢစး နၢ်ပၢၢ်လၢစး တၢ်ဖံးတၢ်မၤတၢ်အိၣ်တၢ်ဆိးလဲၤဝဲဒၣ် လၢအဘၣ်လၢစးဃူဃူဖိးဖိး အန့ၣ်အကဲတၢ်အံးဆွဲကွၢ်ဆွဲစၢၤလၢစးလၢတၢ်အိၣ်ထံအိၣ်ကီၢ်တမံၤဒီးက့ၤ လီၤဆီဒၣ်တၢ်ပိာ်တၢ်တဲတမံၤတမံၤ ဒ်သိးနအိၣ်စံာ်နီၤ အိၣ်တစံာ်တစံာ်န့ၣ် ပအိၣ်အါဒုးအါဂၤဒီး အိၣ်ဒီးပှၤဖှီၣ် အိၣ်ဒီးပှၤတၢ်အိၣ် အိၣ်ပှၤနၢ်ပၢၢ်တၢ်အိၣ် ပှၤနၢ်တပၢၢ်တၢ်အိၣ် အိၣ်ဒီးဖိဒံအိၣ်ဒီးဖိသၣ် အိၣ်ဒီးစၢ်မံၤစၢ်ပှၢ် ပဘၣ်နၢ်ပၢၢ်လၢစးလၢတၢ်ပိာ်တၢ်တဲလၢစး ဒ်သိးအိၣ်ဖှိၣ်တလါတဘျီဧါ တလါခံဘျီဧါ အန့ၣ်လၢဟဲလၢတဲလၢစး ပမ့ၢ်တဲအိၣ်ဖှိၣ်န့ၣ်အိၣ်ဖှိၣ် တဲလၢစး တၢ်လၢ အတဂ့ၤဘၣ်လၢစံာ်လၢဃီဒီးတဲထီၣ်မၤဒ်လီၤ ပကမၤပူၤဖျဲးက့ၤတၢ်ကီတၢ်ခဲလၢစံာ်လၢဃီဒ်လီၤ ပကဖးထနါမၤဒိၣ်မၤထီစံာ်ဃီဒ်လီၤ အကဲပနၢ်ထံၣ်ကီးဂၤ တမ့ၢ်တစံာ်ဃီဒီး နၢ်ထံၣ်လၢစးပှၢ် နၢ်ထံၣ်တဂၤတဂၤဒီတဂၤဘၣ်. လၢတၢ်ပိာ်တၢ်တဲန့ၣ် တဲလၢစးစ့ၢ်ကီးဂၤ မ့ၢ်ယတၢ်မၤန့ၣ် အခိၣ်မ့ၢ်အိၣ်ဘျီပဘၣ်တိစၢၤမၤစၢၤလၢစး အန့ၣ်တၢ်မုာ်တၢ်ခုၣ်တၢ်ဒိၣ်ထီၣ်ထီထီၣ်စ့ဝဲဒၣ် ပဘၣ်ဖးကဲလၢစး လဲၤခါလဲၣ် တဲညါလဲၣ် ဒ်ဒီးဖးကဲ တဘၣ်ဆူးထီၣ်စးထီၣ်ဆူးဟ့စးဟ့လၢစး အန့ၣ်တၢ်တိစၢၤမ့ၢ်အိၣ်နီၤ မ့ၢ်ဂ့ၤစံာ်တစံာ်ဃီတဃီ တၢ်အိၣ်တၢ်ဆိးတတီၤဂ့ၤတီၤဂ့ၤ မ့ၢ်တိစၢၤမ့ၢ်မၤစၢၤလၢစး မ့ၢ်ဆီၣ်ထွဲစၢၤလၢစး တၢ်မ့ၢ်ဂ့ၤဒီး ပဂၤမၤတၢ်ဂ့ၤလၢဆိကမိၣ်တၢ်ဘၣ် အမ့ၢ်ဂ့ၤဒီးဆီၣ်ထွဲစၢၤလၢစး တဘၣ်ထုလီၤလၢစးဘၣ် တဘၣ်ပကိးလၢညါလၢစး ကဲင်ယဲၢ်ဆံဒံဆံဒ့ၣ်လၢစး နဂၤတမိၣ်ဒိၣ်တမိၣ်ထီစးတဂၤ အန့ၣ်ခါန့ၣ်န့ၣ် မ့ၢ်အိၣ်လၢတၢ်အိၣ်တၢ်ဆိးတတီၤဂ့ၤတတီၤဂ့ၤန့ၣ် တၢ်မုာ်တၢ်ခုၣ်တၢ်ဒိၣ်ထီၣ်ထီထီၣ်တစ့ဘၣ်. တခါလဲၣ်လၢမ့ၢ်တိစၢၤမၤစၢၤလၢစး ဆီၣ်ထွဲစၢၤလၢစး လၢစးကွံလၢစး နၢ်ပၢၢ်လၢစး ခီဖျိလၢစး တဲလၢစး ဘၣ်လၢစး ကနၣ်လၢစး တၢ်ကစံးတၢ်ကတိၤ အန့ၣ်န့ၣ် တၢ်ဒိၣ်ထီၣ်ထီထီၣ် တၢ်အိၣ်တၢ်ဆိးကမုာ်ထီၣ်ဝဲဒၣ်စ့ဝဲဒၣ် အန့ၣ်ဆၢကၠီတကး ဝံၤကၠီတကးန့ၣ် တၢ်လိၣ်တၢ်တီ အိၣ်အဒုးအဂၤန့ၣ် တၢ်လိၣ်တၢ်တီကဲတၢ်လၢအလိၣ်ဒိၣ် တၢ်လိၣ်တၢ်တီ ပဘၣ်လိၣ်ဘၣ်တီ တၢ်မ့ၢ်ဒီးမ်မ့ၢ် တၢ်ဘၣ်ဒီးမ်ဘၣ် တၢ်တဘၣ်ဒီးတဘၣ်ဘၣ် တၢ်တဘၣ်မ့ၢ်န့ၣ် ပဘၣ်မၤဒ်လီၤ. အအိၣ်ဝဲဒၣ် ပကဲပှၤကငုလၢခံလၢပျၢၤန့ၣ် တဲဖးလီၤတမံၤတမံၤတကးတကး တၢ်ခါအံၤန့ၣ် အတဘၣ်န့ၣ် လဲၤခါလီၤတဘၣ်ဘၣ်. အတဘၣ်ဘၣ်န့ၣ် ဘၣ်ဘျီပမ့ၢ်မၤ ဘၣ်မ့ၢ်ဘၣ်စး ပမၤပူၤဖျဲးဂၤစ့ ကဲခး ပရၣ်ပူၤကဲခးဂၤစ့ မ်ယဘၣ်မ့ၢ်ဘၣ်စး မၤလိာ်ကမၣ် တၢ်ဒီး ကဲတၢ်ကီတၢ်ခဲလၢမၤပူၤဖျဲးတသ့အဘၣ်ဘျီဟးကဲဒီးတၢ်ဟးဂူာ်ဟးဂီၤ အန့ၣ်ပဘၣ်လိၣ်တီၣ်, တၢ်လိၣ်တၢ်တီၣ် အကဲတၢ်လၢအလိၣ်ဒိၣ် အိၣ်အါဒုအါဂၤ လၢတၢ်ဘၣ်တၢ်တဘၣ် တၢ်မ့ၢ်တၢ်တမ့ၢ် တၢ်လိၣ်တၢ်တီၣ်ဝံၤလံန့ၣ် မ့ၢ်လိၣ်မ့ၢ်တီလၢအစး, တၢ်လိၣ်တၢ်တီန့ၣ် အိၣ်တၢ်တဲလၢပှဲၤပကစၢ်တဂၤ, ပဘၣ်လိၣ်လီၤပကစၢ် လဲၤဒၣ်ဆူပဒၢပလီၢ်ဒၣ်ဝဲန့ၣ်, နဒၢနလီၢ်နမ့ၢ်လိၣ်လၢစး တကူၣ်လၢစး တလီၤလၢစးဘၣ်, လၢတၢ်မုၢ်အိၣ်လံ ထီၣ်ဒီးလၢစံာ်လၢဃီလၢထံလၢကီၢ်ဒီးတဂ့ၤဒီး မုၢ်ဆ့ၣ်ဂီၤဟါမၤစးဒ်လီၤအံၤ, တၢ်ကိၢ်တၢ်ဂီၤတၢ်ဒိၣ်ထီၣ်ထီထီၣ်ထံကီၢ်ဒိၣ်တစဲး အတလိၣ်တတီဘၣ်အဃိန့ၣ် ကျိၣ်စ့လၢပမၢလၢပမၤဒိၣ်ထီၣ်ထီထီၣ်ထံကီၢ်, ပှၤတအူတအူလၢ အတၢ်ဖံးတၢ်မၤအိၣ် အမနၢ်တအိၣ်, မၤဝဲတလိၣ်တတီ, ဝံၤဒီးကဲတကဲထီၣ်တၢ်အဂ့ၤဘၣ်, တၢ်ဒိၣ်ထီၣ်ထီထီၣ်တသ့ဘၣ်, မၤတကဲအီၣ်တကၠိ, မၤတပံၢ်အီၣ်တကၠီ, မၤစးဒ် တလိၣ်တတီလၢဒီး တၢ်စံးတၢ်ကတိၤတဲ ဆၢကမၤဒ်အံၤဒ်အံၤတုၤလၢတၢ်ဆၢကတီၢ်တမၤလၢၤ, ကဲ တကဲထီၣ်တၢ်ဒိၣ်ထီၣ်ထီထီၣ်တၢ်မုာ်တၢ်ခုၣ်, အန့ၣ်တၢ်လိၣ်တၢ်တီန့ၣ် ကဲတၢ်လၢအလိၣ်ဒိၣ်တမံၤလီၤဒံး, စဲးကၢ်တကၢ်န့ၣ် တၢ်ဃူတၢ်ဖိး ပဃူပဖိး, တဲပှၤဃူပဖိး, ပတဃူဘၣ်ဒီးတဖိးဘၣ် ပမ့ၢ်ဃူလၢအသးန့ၣ် တၢ်ကိးမံၤကိးကၢ်န့ၣ် အတကီတခဲနီတမံၤဧါ, တၢ်လီၤကီလီၤခဲ တၢ်လီၤအုးလီၤစၢၤလီၤနးလီၤကျံ တၢ်ပျၢၤတၢ်တပှဲၤထီၣ် မ့ၢ်ခုၣ်ထီၣ်, ပမ့ၢ်ဃူလၢအသးန့ၣ် တၢ်အူန့ၣ်န့ၣ် လီၤဆူလီၤပလ့လၢဆွ့, အန့ၣ်ပဘၣ်ဃူ, ကျိၣ်စ့လၢအသး ပှၤကညီတဂၤတဂၤန့ၣ်တဲ ပှၤကညီတဂၤတဂၤန့ၣ် ပကိးလၢ အတၢ်စ့တၢ်ဘၣ်န့ၣ် အိၣ်ဒီးကိးဂၤ, မ့ၢ်ယအိၣ်အါအိၣ်စှၤအိၣ်စံၣ်အိၣ်ထၢ, ပကိး ความสามารถ တဂၤတဂၤန့ၣ်, ပှၤတမၤလိတၢ်နီတမံၤန့ၣ် အ ความสามารถ အိၣ်ဒၣ်ဝဲတကး တၢ်သ့ၣ်ညါအိၣ်ဒၣ်ဝဲ, ပှၤလၢအမၤလိတၢ်ထီဒီးအိၣ်ဒၣ်ဝဲ, အအိၣ်, မ့ၢ်ဒ်ဒီး ပမ့ၢ်ဖးဖှိၣ်လၢအသး, တဂၤကဲဂၤကဲ, ဃူလၢအသး မ့ၢ်ဃူမ့ၢ်ဖိးဒီး တၢ်မုာ်တၢ်ခုၣ်တၢ်ဒိၣ်ထီၣ်ထီထီၣ်တၢ် လၢတၢ်ပှဲၤထီၣ်လၢတၢ်အိၣ်တၢ်ဆိးဒီး ကဲတၢ်လၢအဂ့ၤ, အန့ၣ် ကဲကးတကးဘၣ်ဃးလၢအဂၤ တၢ်ဃူတၢ်ဖိး ဃုကးတကးန့ၣ် တၢ်မဲာ်ဆှးခိၣ်ဖှီလၢတၢ်ပျံၤဘၣ်ဃးလၢတၢ်အၢတၢ်သီ, ပကဘၣ်အိၣ်ဒီးတၢ်ဘူၣ်တၢ်ဘါတၢ်ဂ့ၤတၢ်ဘၣ်, တၢ်အိၣ်တၢ်ဆိးလၢထံလၢကီၢ်, ပမ့ၢ်ကွၢ်လၢမုၢ်ဆ့ၣ်ဂီၤဟါအံၤန့ၣ် တၢ်မုာ်တၢ်ခုၣ်အိၣ်လၢပဃူပဖိးပတိၢ်နီၣ်လၢသး မဲာ်နံၤမဲာ်အ့ၣ်အိၣ်န့ၣ် မ့ၢ်ဝဲဒၣ် ပအိၣ်ဒီးတၢ်သိၣ်တၢ်သီလၢတၢ်ဘူၣ်တၢ်ဘါ တမံၤလၢ်ဂ့ၤ တကးဂ့ၤ လၢအသိၣ်သီဝဲကိးကး လၢအသိၣ်သီမ့ၢ်လၢပအိၣ်မုာ်အိၣ်ခုၣ် လၢတၢ်သိၣ်တၢ်သီအသးခိၣ်မ့ၢ်ဒ်လၢယတဲဘုလၢ်ဘျီလံ တၢ်သိၣ်တၢ်သီကိးကးန့ၣ် တၢ်ဘူၣ်တၢ်ဘါန့ၣ် တၢ်ဘူၣ်တၢ်ဘါတၢ်သိၣ်တၢ်သီကိးကးလၢအသးခိၣ်မ့ၢ်တဲတဲန့ၣ် အအိၣ်ဝဲခံကး ဒိၣ်ဒိၣ် ဒိၣ်ထုအီၤ မ့ၢ်ပပြၤက့ၤတၢ်အၢတၢ်သီ မ့ၢ်ပမၤတၢ်ဂ့ၤ ဒ်န့ၣ်လၢပှၤကညီန့ၣ် ကီးလၢဂၤဖး မ့ၢ်တမၤလၢတၢ်အၢဘၣ် လဲၤခါလဲၤတဂ့ၤဘၣ်န့ၣ် အတဂ့ၤဘၣ် ဒဲးဘးလၢအအၢန့ၣ်တမၤဘၣ် လဲၤခါလၢအဂ့ၤဒီးမၤ မ့ၢ်န့ၣ်ခံကးန့ၣ်န့ၣ် တၢ်မုာ်တၢ်ခုၣ်အိၣ်လံ မုၢ်ဆ့ၣ်ဂီၤဟါတၢ်ကိၢ်တၢ်ဂီၤအိၣ်န့ၣ် တၢ်ဂ့ၤတမၤ တၢ်တဂ့ၤန့ၣ်မၤ အန့ၣ်ကဲထီၣ်တၢ်ကီတၢ်ခဲ ကဲထီၣ်တၢ်ကိၢ်တၢ်ဂီၤမၤစၢ်န့ၣ် ပမ့ၢ်မၤဒီးတၢ်ဂ့ၤကိးဂၤန့ၣ် တၢ်မုာ်တၢ်ခုၣ်ကအိၣ်မးလဲၣ် လဲၤခါလဲၤဂ့ၤလဲၤဒီးမၤ လီၤဆီဝဲဒၣ်လၢတၢ်ပလီၢ် မ့မ့ၢ်တၢ်အၢ တၢ်ဂ့ၤ ပမၤတမၤ န့ၣ်ခါန့ၣ် ပယတဲမ့ၢ်န့ၣ် မ့ၢ်ပမ့ၢ်ပလီၢ်လၢသးဒီး พระพุทธเจ้า မၤ เพิ่ม ဒီးအါထီၣ်ဒီးဝဲဒၣ်တမံၤဒီးတဲဒၣ် ပဘၣ်ကွၢ်လီၤလၢပသူၣ်ပသး ပသူၣ်ပသးမ့ၢ်ဂၢၢ်မ့ၢ်ချံၣ် မ့ၢ်အိၣ်ဒီးတၢ်ထုးလီၤသးမ့ၢ်စ့ၢ် ပသ့ၣ်ညါ တၢ်အၢတမၤဘၣ်, တၢ်ဂ့ၤကဘၣ်မၤ, အန့ၣ်ပဘၣ်ပလီၢ်လီၤသး အန့ၣ်တၢ်လၢအလိၣ်ဒိၣ်လၢတၢ်အိၣ်တၢ်ဆိး တတီၤဂ့ၤတတီၤဂ့ၤ ကီၢ်တီၤဖး, ပမ့ၢ်နာ် ပမ့ၢ်အိၣ်ဒီးတၢ်ဂ့ၤတၢ်ဘၣ်လၢတၢ်သ့ၣ်ညါလၢတၢ်အၢတၢ်ဂ့ၤ, ပြးက့ၤတၢ်အၢမၤတၢ်ဂ့ၤန့ၣ် အကဲတၢ်ပလံၤသးဖုး, ပလံၤသးဖုးလၢတၢ်ဒဲးဘူၣ်ဒဲးဘးမ့ၢ်အိၣ်နီၤ, တၢ်ကိၢ်တၢ်ဂီၤတအိၣ်ဘၣ်, မုၢ်ဆ့ၣ်ဂီၤဟါ တၢ်ကစီၣ်ပၢၢ်ထီၣ် တမံၤတမံၤတကးတကးလၢအအၢအသီန့ၣ် အခီပညီပှၤကညီ အမၤတၢ်လၢတဂ့ၤမး, အတသ့ၣ်ညါတၢ်ဂ့ၤမး, မၤတၢ်လၢတဂ့ၤမးဘၣ်. အန့ၣ်ဃုကးတကး, နွံကးတကးန့ၣ် ပကဘၣ်အိၣ်ဒီးတၢ် ဒူဒ်လီၤ. ဒူလၢတၢ်ကတိၤလၢပှၤကညီကီၢ်န့ၣ်တဲဒူ, မ့မ့ၢ်လၢသုးကီၢ်ပတဲဒူလၢကျါဟး စူၢ်နၢ် เชื่อมั่น စူၢ်လီၤကစၢ် နၢ်လီၤကစၢ် လၢပမၤတၢ်စ့, မၤတၢ်လၢအလၢထီၣ်ပှဲၤထီၣ်လၢ အကကဲထီၣ်တၢ် ဒိၣ်ထီၣ်ထီထီၣ်စ့ထီၣ်ဘၣ်ထီၣ်လၢ ပကစၢ်အဂီၢ် ပကၢ်ဃုအဂီၢ် လၢထံလၢကီၢ်အဂီၢ်န့ၣ် တမ့ၢ်လၢ သူၣ်စၢ်သးစၢ် သူၣ်ဘဲသးဘဲ မၤတၢ်တမံၤဂ့ၤတကးဂ့ၤဒီး တလၢထီၣ်တပှဲၤထီၣ်, အန့ၣ်န့ၣ်တၢ်ဒိၣ်ထီၣ်ထီထီၣ်စ့ထီၣ်ဘၣ်ထီၣ်တသ့က့ၤ. ပသူၣ်ပဖးအဒူန့ၣ် ကလဲၤလၢသူၣ်ဆူၣ်သးဆူၣ်ဒီးတမံၤန့ၣ်, လၢတၢ်သူၣ်ဆူၣ်သးဆူၣ်လၢပမၤတၢ်မံၤဂ့ၤကးဂ့ၤန့ၣ် ပဘၣ်အိၣ်ဒီးသးဂံၢ်အဘါလၢအဆူၣ်ဒီးက့ၤ, သးဂံၢ်ဘါကဘၣ်အိၣ်, အဃိဒီးပ တၢ်အိၣ်ဆူၣ်အိၣ်ချ့ အကဘၣ်အိၣ်ဝဲဒၣ်လၢထီၣ်ပှဲၤထီၣ်က့ၤ, အန့ၣ်န့ၣ် အန့ၣ်အကဲတၢ်လၢကဒိၣ်ထီၣ်ထီထီၣ်လၢအကတၢၢ်, အိၣ်ဝဲဃီကးန့ၣ် အိၣ်ဝဲဃီကး, ဃီကးတကးန့ၣ်တဲဒၣ် ပဘၣ်ဆီၣ်ထွဲစၢၤဒီး ဆီၣ်ထွဲစၢၤပှၤကညီလၢအဂ့ၤတဲဒၣ် ကွၢ်ထွဲစၢၤပှၤလၢအမၤတၢ်လိာ်ကမၣ်, နကလဲၤလၢအမၤတၢ်မ့ၢ်ဂ့ၤမ့ၢ်ဘၣ်, ပှၤလၢအဟ့ၣ်လီၤသူၣ်ဟ့ၣ်လီၤသးလၢ အကမၤတၢ်ဂ့ၤမၤတၢ်ဘၣ်, ဒ်သိး กิจกรรม โครงการ မံၤမံၤကးကးန့ၣ် လၢအဂ့ၤန့ၣ် ဒ်သိးတၢ်အိၣ်တၢ်ဆိး တၢ်တဲလၢပသံၣ်ပဃီထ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 ီ တုၤလၢထံလၢကီၢ်န့ၣ် တတီတတီန့ၣ် နဂၤလၢလၢဆိကမိၣ်တၢ်ဂ့ၤ ဆိကမိၣ်တၢ်ဘၣ် မၤတၢ်ဘၣ်, အတၢ်မ့ၢ်ဂ့ၤမ့ၢ်ကဲဘျုးကဲဖှိၣ်ဒီး ဆီၣ်ထွဲစၢၤ ส่งเสริม สนับสนุน နီၤ မ့ၢ်လၢ အဒိၣ်ထီၣ်ထီထီၣ်ဂ့ၤထီၣ်ဘၣ်ထီၣ် ကထဲးစၢၤကတီၤစၢၤလၢသး, ဒ်သိးပမၤ กิจกรรม โครงการ တမံၤတမံၤတကးတကးန့ၣ်နီၤ လၢတၢ်ဘူၣ်တၢ်ဘါအဃိဂ့ၤဂ့ၤ တၢ်လၢ တၢ်ဖံးတၢ်မၤလၢထံလၢကီၢ်အဃိဂ့ၤဂ့ၤ လၢအကဲ กิจกรรม โครงการ လၢအဂ့ၤအဂ့ၤန့ၣ်နီၤ ပမၤတဘျီ မၤခံဘျီ, တခါဂ့ၤမုာ်ဒီး ဆီၣ်ထွဲစၢၤ ဆီၣ်ထွဲစၢၤ ကတီၤစၢၤ တိစၢၤ တိစၢၤ ဆီၣ်ထွဲစၢၤ မၤစၢၤ, အန့ၣ်အဂ့ၤ, တၢ်ကလဲၤဝဲဒၣ်စ့ၢ် အဃိဒီးကွၢ်စၢၤ, လဲၤခါလဲၣ်တဘၣ်ဘၣ် လဲၤခါလဲၣ် တလၢထီၣ်တပှဲၤထီၣ်တမုာ်တခုဘၣ်ဒီး မၤလီၤဖံးစၢၤလၢအသးဒီးက့ၤ, မၤလီၤဖံးစၢၤ ဒီးအဂ့ၤဒီးအအၢ, အန့ၣ်န့ၣ် အကအိၣ်ဝဲစ့ၢ်, ပထံပကီၢ်အိၣ်စ့ၢ်အိၣ်မုာ်, မ့ၢ်ဝဲဒၣ်ပတိစၢၤလၢအသး, ပမၤ กิจกรรม တမံၤတမံၤ လၢအကဲတၢ် ဒ်သိး ပမၤ နံၣ်ထီၣ်စီၤပှၤကညီဂ့ၤဂ့ၤနီၤ, အကဲတၢ်ဂ့ၤဒီးတၢ်တိၢ်နီၣ်လီၤသး, ကဲတၢ် ဖးဖှိၣ်ဖိလိဖိဖှူလီၤသးလၢပှၤကူပှၤကညီအဂ့ၤမုာ်, တၢ်ခိၣ်တၢ်နၢ်, ဒီးကၠီပှၤလၢကဲခိၣ်ကဲနၢ်ဘၣ်ဆီၣ်ထွဲစၢၤ, ဒံဖိဃီဖိဆီၣ်ထွဲစၢၤလၢသး, ဖံတၢ်မၤဒ်သိး ဘူၣ်စၣ်ကၠီဂ့ၤဂ့ၤ စိနါဖးထးဂ့ၤဂ့ၤ အိၣ်ကဲတၢ် အန့ၣ်မုၢ်ဂၤဖါတံၢ်ဖံဖုကနၣ်စထး တိစၢၤမၤစၢၤလၢသး ကဲတၢ်လၢအဂ့ၤတၢ်လၢအဘၣ် ပမၤတဂၤမၤတသ့မၤတညီ ပပိာ်ပကျဲအိၣ်လံ ပမ့ၢ်ပိာ်ကျဲအိၣ် ပမၤဆိကမိၣ်မၤတသ့ ပမၤဝဲဒၣ်လံ ပပိာ်ကျဲလံ ပနၢ်မကအိၣ်လံနီၢ်မကီး အန့ၣ်ဒီးပဘၣ်ဆီၣ်ထွဲစၢၤ တစံးဘျုးစံးဖှိၣ်လၢကိးဒံကိးဂၤ ဒ်သိးပမၤစိနါဖးထး ပတဲသးကထါန့ၣ် တဆိတမၢတမၢ โรงทาน တโรงทาน โรงทานလုၢ်အီၤ ပှၤကူပှၤကညီ ဒီးတိစၢၤလၢသး တဂၤမၢဂၤဆူးဂၤဆိ အန့ၣ်လဲၤဝဲဒၣ်သ့အီၤ မ့ၢ်တဂၤတတမၤ တဂၤတတမၤ အလဲၤတသ့ အန့ၣ်အဒိနၤအဒိ ဘျုးလၢ်စးခုၣ်ထီၣ်ခုၣ်လီၤလၢတၢ်ခုၣ်ထီၣ် န့ၣ်နီၤ ဟဲဆီၣ်ထံတနီၤ န့ၣ်ဂၤဆီၣ်ကိၣ်တနီၤ မ့ၢ်တနီၤ တၢ်သၣ်တနီၤ တိစၢၤမၤစၢၤလၢသးဂၤစဲးဂၤစဲးဒီး အန့ၣ်တၢ်ဃူတၢ်ဖိးတခါန့ၣ် တၢ်ဃူတၢ်ဖိး လၢတၢ်အိၣ်တၢ်ဆိးလၢထံလၢကီၢ်ဒ်န့ၣ်က့ၤ လၢကါလဲၣ် လၢတလၢထီၣ်ပှဲၤထီၣ်ဒ်ဘၣ်လၢပမၤစ့ မ့ၢ်ယလၢမၤစ့မၤစ့မၤစ့မၤမုာ် စူၢ်မုာ်မၤဝ့ၤ စူၢ်မုာ်သးမုာ်ယီၤ တမ့ၢ်မၤန့ၢ်ဆူၣ်မၤန့ၢ်လဲၤ မၤ တိစၢၤမၤစၢၤဝံၤ မၤတၢ်ဝံၤလၢကဒံၣ်ထီၣ်ကမၣ်စူၤ တမ့ၢ်ဘၣ် တမ့ၢ် အန့ၣ်အကဲတၢ် အံးဆဲးကွၢ်ဆွဲစၢၤလၢသးလၢတၢ်အိၣ်တၢ်ဆိး လၢပအိၣ်စကံးစကီးန့ၣ် တၢ်မုာ်ခုၣ်အိၣ်ဝဲဒၣ် နမ့ၢ်လၢအဂၤလၢတၢ်ဂ့ၤတၢ်ဘၣ်လၢပ ဂ့ၤသ့ၣ်ညါဒီး လၢထံလၢကီၢ်န့ၣ် အိၣ်ဘျုးလၢ်မံၤဘျုးလၢ်စး တဲနၤဃီစးန့ၣ် တုၤဘၣ် အကဲဒ်ဖုဖုဒ် အလိၣ်ဒိနီၣ်ဂ့ၤဒီးန့ၣ်လၢတၢ် လၢ ပကိးလၢ จิตวิญญาณ ပှၤခီ လၢအနီၢ်ကီၢ် လၢသူၣ်လၢသး ဒ်သိးတၢ်တဲဖးလီၤလၢတၢ်အိၣ်တၢ်ဆိးလၢအလိၣ်ဒိၣ် ဒ်သိးပက အံးဆဲးကွၢ်ဆွဲစၢၤလၢသး ပကဘၣ်အဲၣ် န့ၣ်လီၤ အဲၣ်တၢ်ဘူၣ်တၢ်ဘါ အဲၣ်ထံအဲၣ်ကီၢ် အဲၣ်ကစၢ်ဒိၣ်ကစၢ်စီၤပၤ ပကိး สถาบัน လၢအလိၣ်ဒိၣ် ပကိး ชาติ ศาสนา พระมหากษัตริย์ အကဘၣ်အိၣ် အါနီၤ တၢ်မိၣ်မၤ လီၤဆှုဂ့ၢ် ပကိးလၢဆီခီၣ်ဂၤနီၤ တၢ်စၢကၢ်န့ၣ် ကဲလၢဆီခီၣ် လၢဆီခီၣ်န့ၣ် အိၣ်သၢဖျၢၣ် တဖျၢၣ်ဒီးတဖျၢၣ်မ့ၢ်လီၤ ကၢဂ့ၢ် လီၤတီၢ်ဂ့ၢ်န့ၣ် နကဆီလီၤစပၢၤန့ၣ် တညီလၢၤဘၣ်. အမ့ၢ်လီၤတီၢ်တကဲ နဆီလီၤစပၢၤဒီး အတလိၣ်ဒီးလၢာ်ဒီးဒဲခံဒီး တခဲန့ၣ် ပစပၢၤန့ၣ်ကဒဲခံတနီၤလံက မ့ၢ်အလိၣ်ဒီးလံက ထံကီၢ် ပထံပကီၢ်ဒီးခဲဘၣ် ဆိကမိၣ်ဒီးဘၣ် ထံကီၢ်ဒီးခဲန့ၣ် အကကဲက့ၤ ကၠီၣ်တဲၣ်တၢ်န့ၣ် ခဲလၢာ်ခဲဆ့န့ၣ် အကအိၣ်ဒီး ပမ့ၢ်ပတဲ ပၢၢ်စဲ 100 န့ၣ် အကလၢတၢ်ဒီး 100 ဒံး တတုၤလၢၤဘၣ် တတုၤဘၣ် တတုၤ 100 လၢၤဂၤ တတၢ်ဘၣ်တုၤလၢၤ ထံကီၢ် ကဲဒၣ်က့ၤ ပကီၢ်လါတၢ်တနီၤ နဟးခိၣ်ချၢန့ၣ် ကၠီၣ်တဲၣ်တၢ်တဲတဲန့ၣ် အကအိၣ်နီၤလံ အရးဒံးခီယဲၢ် မ့ၢ်ယဒီး စှၤလီၤလံ ကီၢ်ဘူၣ်ကီၢ်လါ ပှၤလၢပခီပညီတမ့ၢ်ပှၤကညီကီၢ်ကၠီၣ်တဲၣ်ဘၣ်န့ၣ် ပှၤကီၢ်ကးဃၢၤဟဲဟံးန့ၢ် ဟဲမၤတူၢ်လီၢ်ကံၣ် ဟဲပှဲၤတၢ်လီၢ်တၢ်ကျဲ တမ့ၢ်တၢ်ကၢကၢဘၣ်, မ့ၢ်ကၢကၢဘၣ်, အန့ၣ်တမံၤ, အန့ၣ်လၢထံလၢကီၢ် လၢလၢဆီခီၣ်ဝဲဖျၢၣ်န့ၣ် အကဒဲခံလၢ ဒုးကၠိဆံးဆံးယလံက့ၤ တၢ်ဘူၣ်တၢ်ဘါ ชาติ ศาสนา တၢ်ဘူၣ်တၢ်ဘါ လၢကီၢ်ကၠီၣ်တဲၣ်တၢ်တခဲ လၢ ပှၤထံပှၤကီၢ်တခဲန့ၣ် တခဲန့ၣ် ဆံးဆံးဖးဒဲရမါလံက့ၤ ဒဲခံလံက့ၤ ဒဲခံလံက့ၤ လၢခံလၢပျၢၤအိၣ်တကးဃီပြါ တခဲန့ၣ်ဒီး လၢကီၢ်ဘူၣ်ကီၢ်လါဟဲနုာ် ထုးသူၣ်ထုးသးပှၤကူပှၤကညီကီၢ်ကၠီၣ်တဲၣ်ဖိ ဘူၣ်တၢ်န့ၢ်ကၠးနီၤ ဘါတၢ်န့ၢ်ကၠးတနီၤ ဆံးဆံးဖးဒဲက့ၤ ဘျုးလၢ်ကၠးလံ တခဲန့ၣ် က့ၤလီၤန့ၣ် ဖးဖီလံက့ၤဂၤ က့ၤလီၤဖးဖီလံ ကၠီၣ်တဲၣ်ပူၤန့ၣ် ကၠူတၢ်နါတၢ်အမံၤအါကၠး တပီဃူပီဖီနီၣ်က့ၤလၢ အိၣ်အါဒီး က့ၤကူဒူလံ ဆၢဖျၢၣ်တဖျၢၣ်ဒၣ်န့ၣ်ဒီး ကၠီၤပၤ, ကၠီၤပၤစထးဘၣ်လၢအကဲ ကၠီၤပၤတခဲဒ်န့ၣ်ဒီးက့ၤ အကက့ၤလီၤရးန့ၢ်က့ၤဒီးလၢ တဘူၣ်တဘါဒီးအသ့ၣ်ညါ, တခဲန့ၣ်ဆီထီၣ်နီၤကွၢ်, စပၢၤန့ၣ် ယကွၢ် တခံခရးဂၤ, တခံခရးလံ, တပၢၤလၢၤဘၣ်. အန့ၣ်ကဲတၢ်လၢ လီၤဆိကမိၣ်, လီၤဆိကမိၣ်, တၢ်နီၢ်ကီၢ်, တၢ်ဆိကမိၣ်လၢတၢ်အိၣ်တၢ်ဆိးလၢထံလၢကီၢ် ပဘၣ်မၤဒ်လဲၣ်ကလီၤလၢ ဘီၣ်ထီၣ်က့ၤအသး, ပၢၤထီၣ်က့ၤ, မၤဒ်လီၤ. ဘၣ်ဘျီဃုကျဲဃုပူတညီဒီးက့ၤဘၣ်, တမ့ၢ်တၢ်ညီက့ၤဘၣ်. အန့ၣ်အကဲတၢ်လီၤဆိကမိၣ်လၢတၢ်အိၣ်တၢ်ဆိးလၢထံလၢကီၢ်အဃိ, မ့ၢ်ယဘၣ် တၢ်လၢတၢ်သံကၢ်န့ၣ် ပဘၣ်ပှၤလၢ အဒိၣ်အထီလၢက စုဝဲဒၣ်စ့, ဘီၣ်ထီၣ်ဝဲစ့, စးပှၤပှၤနးနး ကဲ ဒံဖိဃီဖိဒိၣ်ဒိၣ်ဆံးဆံးဒီး တိစၢၤလၢသးစ့, တိစၢၤသးစ့, မ့ၢ်ဒ်ဒီး ကလိထီၣ် နီၢ်ကွၢ် ခရးခါန့ၣ် တၢ်တမ့ၢ်တၢ်ညီလၢၤဘၣ်ခါ, အကလီၤဆူညါပာ်တံၢ်တံၢ်ခီဂၤ, ဆံးညါလၢၤဘၣ်, အန့ၣ်ဒီးတမံၤဒီးန့ၣ်န့ၣ်, ဃီဒီးလိၣ်ဒိဒီးလၢဘၣ်ဃးလၢတၢ် အဂၤ တိစၢၤလၢသးန့ၣ်လီၤ, တိစၢၤလၢသး ပခါပခီလၢသး လဲၤဝဲဒၣ်စ့ လဲၤဝဲဒၣ်လၢအဘၣ်လၢအမုာ် လၢက ကဲထီၣ်တၢ် အိၣ်တၢ်ဆိးလၢကလၢထီၣ်ပှဲၤထီၣ်, အဃိဒီးဖးကဲလၢသး, ဖးကဲလၢသး, လဲၤခါလဲၣ်လၢအကဲတၢ်ဂ့ၤတၢ်ဘၣ်ဒီး ပကဘၣ်တိစၢၤလၢသး, တဘၣ်မၢလၢအလီၤအုးလီၤစၢၤရး နီၣ်ဂ့ၤဘၣ်, အိၣ်ဒံး, အိၣ်ဒံး, ခုထီၣ်ခုလီၤတခဲတၢ်ဖံးတၢ်မၤလၢအကဲထီၣ်တၢ် ဒီးမၤဒီဂီၢ်, အဃိလၢတၢ်ဆီၣ်ထွဲစၢၤလၢသး တိစၢၤမၤစၢၤလၢသးဒီး အိၣ်ဒံးစ့ဒံး, ပထံပကီၢ်တလီၤပှီၢ်ရးလဲၣ်ဒံးဘၣ်, ကီၢ်မံကီၢ်စး လၢကခုထီၣ်လၢကအိၣ် လၢတၢ်အိၣ်တၢ်ဆိး ဆ့ၣ်ဂီၤဟါမး တၢ်ဆၢကတီၢ်အိၣ်ဒံး12 နၣ်ထံၣ်, နဂၤလၢတၢ်မိၣ်တိဒိၣ်တိကၠိ တဲစကံၢ်စကီး ဘၣ်ဘျီ တၢ်ဆၢကတီၢ်စှၤ ပဆီကလဲၤဒီး ဘၢထိလီစးလၢ အစီ အါနီၤဘၣ်နီၤနီၤတၢ အဂၤ သ့ၣ်ညါဝဲဒ်အိၣ်နီၤနီၤဘၣ်နီၤ ဘၣ်ထုးဝဲဒၣ်လံ, ဘၣ်ထုးဝဲဒၣ်လံ, အနီၤနီၤတ မဟါတဖျၢၣ်ကဲး လၢဘၢထိလီစး 0871867066 ဘၣ်ဘျီထိ တပီတံၢ်ဘၣ်အိၣ်က့ၤ အမ့ၢ်စီလၢစးဒီး တဂီၢ်ဒီးက့ၤအိၣ်ဒံးက့ၤ 0871867066 အယကဲဘၢထိလၢ တီၢ်ခဲအံၤလၢမုၢ်အီၤ တၢ်ဆၢကတီၢ်အိၣ်ဒံးအနၣ်ထံ 10 အါတီၤနီၤ မ့ၢ်ချုးမ့ၢ်ဒါ တၢ်ချုးတၢ်ဒါလၢပှဲၤခီဒီး ဟဲတိၢ်နီၣ်လၢစးလၢ ဟီၣ်ခီၣ်ထံးနီၤ ဟဲမၤဘၣ်စကံၢ်စကီး လဲၤခါလဲၣ်လၢ တိစၢၤစ့တိစၢၤ တိစၢၤလၢစး တမ့ၢ်ထဲ တစးတစးဘၣ်နီၤ အါမံၤအါစး တခဲတၢ်လဲၤဃ့ၢ်လဲၤဟးအိၣ်လၢစး အညီမး တဒ်သိးလၢပျၢၤလၢညါခါ အမ့ၢ်ဘူးဒီးလဲၤက့ၤ မ့ၢ်စံဒီးဟဲမံ ညါတညီဒီး တခဲန့ၣ်တၢ်တပီချုးဒီး တၢ်ဖံးတၢ်မၤအိၣ်ရး တၢ်မၤအိၣ်ရးန့ၣ်ဒီး တၢ်စးလီရးအဃိ စးလီတၢ်ရးဒီးဘၣ်မၤရး ယတၢ်သူၣ်အီၣ်စွဲအီၤဒီး အါဒီးမံဒီးက့ၤ အလိၣ်ဒိၣ်ဒီးဘၣ်သူၣ်အီၣ်ဘၣ်စွဲအီၤ တချုးလၢတလးဒါလၢ ဒုးလၢတမံၤဒုးလၢစး 0871867066 နီၤ န့ၣ် လၢတၢ်ဆၢကတီၢ် မုၢ် ဂီၤခီတဂီၤညါအံၤ လၢအိၣ်စ့အိၣ်ထီမ့ၢ် စဲတစဲတီတဘၣ်က့ဘၣ် လၢဝ့ၢ်ကၠ့ဟဲ လၢဝ့ၢ်လပူၤ လၢ ကနၣ်ဝဲဒၣ် လၢဖးဘၣ်ကိၣ်န့ၣ် ပှၤကညီရၣ် ဝံထယုၢ်အိၣ်တခါက့ၤနီၤ ဝံထယုၢ်အိၣ်တခါက့ၤ တကဲဟံးန့ၢ်ဒီးလၢ ထုးန့ၢ်ဒီးလၢ ပညီကီၢ်လၢ စဝီထီတနီၤ နကဲထီၣ်တၢ်လဲၤထီၣ်ထီထီၣ်, နခါန့ၣ်လၢဂ့ၤဘၣ်လၢပှၤကူပှၤကညီ ပဘၣ်တိစၢၤလၢသး, တခဲန့ၣ် ပကဘၣ်တိစၢၤလၢသးဒီးတခါဒီးလၢတၢ်ကတဲာ်ကတီၤက့ၤလၢ တၢ်ဒံးတၢ်ဒိး လီၤဆီလုၢ်ဖိထးဖိ, ပှၤကညီန့ၣ် လုၢ်ဖိထးဖိဘၣ်တိစၢၤမၤစၢၤလၢသး, မ့မ့ၢ်တၢ်ကူတၢ်ကၤန့ၣ် ပတိစၢၤလၢသးညီမး, တိစၢၤလၢသးဟဲဂီၤတစးလံနီၤ ပှၤထံ တူၢ်လီၤခီဆၢ เจริญพร လဲၤတၢ်လီၤအံၤ, ဘၣ်ပဲခံဟဲဆိထု ဘၣ်ပဲခံဖါတံၢ်, တနာ်လၢမုၢ်ဂီၤဒၣ်, မုၢ်ခွဲးလီၤနၤ, လါပှဲၤကဟဲအိၣ်ဘှါအိၣ်, ဟဲချုးဂၤ, ဘုလုဂၤ ကဲလိာ်ပီၢ်ကီၢ်ခါဝဲ, တလဲၤ, ကၠၢ်စူၤရၣ်ဂၤတဲစဘၣ်လဲၤဒီးတပာ်စဲးဒီးန့ၣ်ဂၤ, ခံတီၤန့ၣ်လဲၤတတီၤနီၤ, နအိၣ်စီၤခါအါဂၤဒီး ဘဲၣ်လၢသးနီၤညါနီၤမး, တၢ်ဘျုးလီၤလီၤတံၢ်ဧၢ ကနၣ်ဘၣ်တထိးဘၣ်လၢဆိထုဂၤ, မ့မ့ၢ်မ့ၢ်, စးထူစးထူ, မ့ၢ်ဖါတံၢ်လၢဘၣ်ပဲခံ, ထိးဘၣ်, ကနၣ်ပှၤကီမးဘျီကီမးဂီၤ, လၢတၢ်ဆၢကတီၢ်လၢပ ဟဲတိဟဲတဲတနူၢ်လၢ်သး လၢ สถานีวิทยุ တမ့ၢ်တၢ်ညီကဘီ, မ့ၢ်ကီထိးဂီၤ ကဲဘုလၢသးတဂၤဒ်ဒီး အထိးမး, တက့ၢ် 087 186 7066 တခါန့ၣ်ဘၣ် ပရၣ်န့ၣ်တဒၢဒီးမ့ၢ်နီၤ, တဂၤ, နဂၤမ့ၢ်ထိးဂီၤတၢ် ပမ့ၢ်ရၣ်တၢ်တဂၤတၢ်တမ့ၢ်ပၢၢ်ဒီးတဂၤဒီးလံနီၤ, တူၢ်လီၤခီဆၢ เจริญพร နပၢ်လီၤ, เจริญพร แม่แดงเนาะ อุ๊ย ยายแดงเนาะ โอ้ ยายแดงฟังตลอด วันนี้ยายไปวัด อันนี้ก็วัดวังมะขามป้อมอะ ดอยหล่อ อยู่ที่ไหนก็ ดอยหล่อ อ๋อ ดอยหล่อนี่บ่ได้เนาะ อ๋อ เขามีงานหยังอะ ลูกสาวเพิ่นจะไปงานผ้าป่า ไปงานผ้าป่า อ๋อ ผ้าป่าเนาะ ผ้าป่า เออ ดีละ อนุโมทนาตวยเนอะ เจ้า อนุโมทนา ไปวัดดอยหล่อนะเนาะ อ๋อ ดีละ ดีละ อนุโมทนาสาธุการตวย เจ้า ร่วมอนุโมทนาเจริญพร สาธุ นี่ยายแดง ฟังวิทยุตลอดเหมือนกันเนอะ 087 186 7066 တၢ်ဆၢကတီၢ် လၢပမ့ၢ်တိဒိၣ်တိကၠိလၢသးနီၤ အါနီၤ တမ့ၢ်တိဒိၣ်တိကၠိဘၣ်, တၢ်တညီလၢဂီၢ်အိၣ်, တမ့ၢ်ညီ ပှၤဂၤပှၤဂၤကန့ၣ်ညါ ပသ့ၣ်ညါဘၣ်အၢ တၢ်စီတၢ်ဆဲခဲအံၤန့ၣ် တမ့ၢ်ဆဲးတမုၢ်ဆ့ၣ်ခံတတီၤဘၣ်, ဆဲးဇံဆဲးထီ လၢလီၤဆီဒၣ်မုၢ်အဝဲတံၢ်လၢကၠဲဟဲန့ၣ် အိၣ်ကနၣ်ပှၤခုၣ်ထီၣ် ဘၣ်ဘျီတၢ်ထိတၢ် တိဒိၣ်တိကၠိတညီဘၣ်, ဖးဘၣ်ခိၣ်ဒီးခုၣ်ထီၣ်ခုၣ်လီၤက့ၤ, ဘၣ်ဘျီဟဲအိၣ်ပှၤ နဖးဝဲန့ၣ်ဖါတံၢ်လၢ နတၢ်လဲၣ်လၢ မဲၢ်ဝါမးခီန့ၣ် မဲၢ်ဝါ ဟဲထီၣ်အိၣ်ပှၤ စကနၣ်မီ ပကလုၢ် တမံၤတသ့ၣ်ညါပကစၢ်ဘၣ်, ဟဲကၢ်ဝဲဒီးသ့ၣ်ညါ အီဒ်န့ၣ်နၤ, စီၤတၢ်ဆဲးလဲၤဇံလဲၤထီ မ့ၢ်ယၤလၢပအိၣ်ကးလၢတၢ်ဆၢကတီၢ်လၢပကတိၢ်နီၣ်လီၤသး တမ့ၢ်တၢ်ညီဒီးက့ဘၣ်, အိၣ်လၢတၢ်ဘူၣ်တၢ်ဘါခါ, တၢ်ဘူၣ်တၢ်ဘါ, တခဲန့ၣ်လၢ အဝဲန့ၣ်အိၣ်လၢ ညီလဲၣ် ပၣ်အူ ပၣ်အူဝဲ လၢအဂၤ ပၣ်ခူမ်နီၤ, မုၢ်အဝဲတံၢ်လၢပၣ်ခူမ်န့ၣ် ကနၣ်ပှၤခုၣ်ထီၣ်က့ၤအီၤ, မ့ၢ် လၢပှဲၤခီဒီးကဟဲထီၣ်က့ၤနီၤ, လၢပၣ်ခူမ်ဘၣ်ခီ, မ့ၢ်ယၤကစၢ်တူၢ် တန့ၢ်စၢၤဘၣ်န့ၢ်မိၢ်ဘၣ် န့ၢ်မိၢ်စ့နီၤ, ဟဲခီ, ဟဲ, တန့ၢ်ဘၣ်န့ၢ်မိၢ်ဘၣ်ဂ့ၤဂ့ၤဒီးဟဲစ့, ဟဲ မူးမၤဘၣ်စကံစကီဘၣ်ဘျီ ပဆၢတလၢထီၣ်တပှဲၤထီၣ်က့ဘၣ်န့ၣ်, တၢ်လဲၤတၢ်က့ၤ လၢထီၣ်တပှဲၤထီၣ် ဒီး ဟဲလူအီၣ်မစ့ လၢတၢ်ဆၢကတီၢ် လါပှဲၤခီအံၤ စံးဝဲဒၣ် အန့ၣ်လၢတၢ် မ်ဘၣ်စံၣ်ညါတဲစံၣ်ညါ ယထိနီၢ်ဂၤလၢအဂၤနီၤ, ထိဝဲဒၣ်ခံဂၤလၢ အဂၤ ကၠီၤတိပူ ကၠီၤတိပူတဂၤ လၢ လပူတဂၤနီၤ, ပှၤကညီတဂၤ သိတဂၤ နံၤညါပ ဟဲတဲက့ၤနၤ ဒိၣ်ဒိၣ်ဆံးဆံး အကဲတၢ်စ့ၢ်ကီးစံၣ်ညါ တၢ်တဲစံၣ်ညါနၢ်ပၢၢ်လၢစးန့ၣ် ယဆိကမိၣ် ယကီလၢဂၤဒီး တၢ်ဆံးမံဆိကမိၣ်န့ၣ် အိၣ်ကီးဂၤလၢပကဘၣ် အဂၤက တိစၢၤမၤစၢၤလီၤစး တၢ်တမံၤတမံၤတကးတကး ပကွၢ်ပထံၣ်လၢ တၢ်တိစၢၤလီၤစး တဘျီတဘျီ လၢအခုၣ်ထီၣ်တဘျီတဘျီတကး လၢတၢ်ဆၢကတီၢ်လၢအပူၤကွံာ်ဒီး ပမုာ်ဆူၣ်မုာ်သးနီၤ, ဆူၣ်မုာ်သးမုာ် ပထံၣ်လၢတၢ်ဃူတၢ်ဖိး ပမ့ၢ် နၢ်ဟူလၢတၢ်ဆံးဆံးတၢ်ဖးဒဲး တၢ်အ့ၣ်လိာ်တိလိာ် အန့ၣ်ဒီး ပဆူၣ်တမုာ်သးတမုာ်က့ဘၣ်. ပနၢ်ဟူလၢတၢ်တိစၢၤမၤစၢၤလီၤစး တၢ်ဘူၣ်တၢ်ဘါတမံၤဂ့ၤတကးဂ့ၤ ဂ့ၤလၢတၢ်တိစၢၤမၤစၢၤလၢထံလၢကီၢ် လၢတၢ်အိၣ်တၢ်ဆိးလၢ ယံာ်ဃီမ့ၢ်ဒ်သိးတၢ် ကြီစၢၤလီၤစးလၢတၢ်ခဲန့ၣ်အကဲ တၢ်ကူၣ်ခးလၢတၢ်တိစၢၤလီၤစးလၢ မ့ၣ်အူဖးဆါ ကြီမ့ၣ်အူ တိစၢၤလီၤစးလဲၤခွဲမ့ၣ်တိလၢပှဲၤန့ၣ်ဘၣ်နီၤ ခွဲခွဲ တုၤလၢ အဂၤ ဘၣ်နးဘၣ်ကျံးဝဲအပူၤအိၣ်ဒံးက့ၤ ဘၣ်ဘျီဟ့ၣ်လီၤဆူၣ်ဟ့ၣ်လီၤစး အန့ၣ်ဒီး ထံလၢတၢ်ဃူတၢ်ဖိးတိစၢၤလီၤစးဒီးဂ့ၤလံ ယလၢတၢ်ကြီဃာ်လၢ လၢဆ့ၣ်လၢဝၣ်လၢထံလၢနိတနီၤ ဃီဒီးပတၢ်ဃူတၢ်ဖိးလဲၤဆူလိဖိဖူ ဘၣ်ဃးလၢတၢ်မၤဘၣ် တၢ်ဘူၣ်တၢ်ဘါအဃိ အကဲတၢ်ထုဆူၣ်ထုသးလၢပလၢပတ မၤတၢ်အအၢသီဘၣ် လၢအပူၤကွံာ် ပဟဲဆီၣ်ကစၢ်ယွၤဃံ ကစၢ်ထူကစၢ်ယွၤ ပကစၢ်ဃံလၢဝ့ၢ်ကံၢ်မဲပူၤ လၢကီၢ်ကၠီၣ်တဲၣ်ဟဲနုာ်ဝဲဖးဝဲ ခဲလၢာ်တတီၤလွံၢ်တီၤ လၢဘီကီတတီၤ လၢဖးကနုာ်တတီၤ အံသၣ်တတီၤ ဖးကတၢၢ်တတီၤ တတီၤတတီၤန့ၣ် ပလဲၤဘူၣ်လဲၤဘါန့ၣ် တမ့ၢ်တၢ်စှၤစှၤ ကံၢ်မဲန့ၣ် ကဖီဖးကနုာ်န့ၣ် ဟဲန့ၣ် တနံၤတနံၤန့ၣ် တၢ်တဲလၢဂီၤနီၤခုၣ်တၢ်ခံစူၤတုၤလၢမုၢ်ခံမုၢ်နၤလၢတၢ်ဆၢကတီၢ်လၢန့ၣ် အတ ခီပညီအဆၢတအိၣ်ဘၣ်စွဲန့ၣ် ကဲဘုၣ်လီၤကစၢ်န့ၣ် ပှၤကညီပှၤကထိလဲစံၣ်ညါ လၢဒီးစ့ၣ် တမ့ၢ်တကထိလၢ ဖးဆၢနံၤလွံၢ်နံၤန့ၣ် ပှၤလၢအဒီးစ့ၣ်ဒီးကထိ ဆိကမိၣ် တၢ်လၢတၢ်ဂ့ၤမၤဖး ဆံ နံၣ်ခံကထိယဲၢ်ကယၤ 67 နံၣ်လံန့ၣ် အိၣ်က့ၤညါဃံ ပဟဲကၠီၣ်ညါဃံဖိတကျိၤလီၤ ဆ့ငီၢ်ဖိလီၤ ပဘူၣ်ထီၣ်ဘါထီၣ်ရးတမီၢ်န့ၣ် ဆိကမိၣ်ဘၣ် တၢ်ဂ့ၤန့ၣ် နမ့ၢ်မၤန့ၣ် အတလီၤဆူလီၤ မ့ၢ်ပဝဲဒၣ် ပတဒိၣ်တထီမၤ ယၤနီၢ်ဒီး ပှၤလၢ အကဘူၣ်ကဘါကတိၢ်န့ၢ်ပှၤန့ၣ် အိၣ်လၢပဖိပလံၤပတူပတံၤဒၣ်ဝဲ စၢ်စၢ်ဝဲဒၣ်ပှၤဒံး အန့ၣ်ဒီးပှၤလၢအဂ့ၤ ပှၤလၢအစူၢ်အပိာ် စူးစ့အိၣ်ကၠိကမီၤန့ၣ် ข่าวสาร